ဟဲကၠီညၣ်လံ, အိၣ်တခွဲးလဲၤကီးလံ, အိၣ်လၢန့ၣ်, ကီ ကီ ထမ့ၢ်စူၣ်စၢ်, ဘျးလံ ဘျးလံဧါ, ထၢလီၤထံဒီး, လၢနီၤ ညၣ်ထံအံၤ, ညၣ်ကိၣ်, ကနၤ ကနၤ ကနၤ, တခွဲးတခွဲးလဲၣ်နီၤ, ကီကီမူကီ ညၣ်ဒီးပှၤ, ယကဒိးန့ၢ်ဒံးပှၤ, အိၣ်ထံအံၤ, ညၣ်ကိၣ်, သၢဘိလၢညၣ်, လၢညၣ်ဖိဝဲ, ဘ့ၣ်နီၤ, အိၣ်လၢ, မ့ၢ်အဝဲ, ဝဲကဲညၣ်ဖိလၢ, ကဲညၣ်ဖိနီၤ, YouTube channel ခါထဲနီၤ, OK ဒီး, ဝဲညၣ်မၤဒီဒူၣ်န့ၣ်နီၤ, အမံၤလံ, မံၤလီၤဘၣ်, နအီၣ်လၢညၣ်ဃ့ယါန့ၣ် ကဒး, နကိးဘၣ်မၤဟူဧါ, နကိးမ့ၢ်တဟူအမံၤလံ, အမ့ၢ်ဂဲၤဆၢထၢၣ်နီၤ တမံၤဝဲလဲၣ်.